ဟါလၢအဂ့ၤကဒီးတဘျီလီၤ ကိးမီၢ်တကိးဒီပုၢ်ဒီဝဲၢ်ကိးဒံကိးဂၤသ့ၣ်တဖၣ်နီၤ, အဝဲလၢဝၣ်ဒိၣ်ကျိလၢစံကပၤ လၢတၢ်ပျီတဘ့ၣ်အံၤ အဝဲသ့ၣ်ပှၢ်အတၢ်မၤလီၢ်အကြီတဘ့ၣ် လၢပမ့ၢ်အဲၣ်ဒိးဟဲဒါလီၤပဒဲဒီးဟဲမံအိၣ်ဘှံးအိၣ်သါ ဟးနၢကလံၤကလီထံၣ်ဘၣ် အဝဲန့ဆၢၣ်တၢ်ဘၣ်တ့လၢအလါဟ့သ့ၣ်တဖၣ်ဒီး တူၢ်လိာ်ခီၣ်ဆၢဘၣ်ဒီပုၢ်ဝဲၢ်ဟဲဟးသကိး ဟဲဟးအိၣ်ဘှံးအိၣ်သါ ဟဲအိၣ်ကသုၣ်သ့ဝဲဒၣ်န့ၣ်လီၤ. ဒီးတဟါညါဃီ ယအဲၣ်ဒိး update ဂ့ၤဒီပုၢ်ဝဲၢ်တၢ်ကစီၣ်တစဲးဖိနီၤ, ဘၣ်မတၤဒ်လဲၣ် တၢ်ကစီၣ်တခါအံၤ ယဆိကမိၣ်ပှၤတနီၤနီၤဒီးကသ့ၣ်ညါလံနီၤ. တၢ်ကစီၣ်တခါအံၤဘၣ်ဃးလၢကီၢ်ပယီၤ အတၢ်ကစီၣ်နီၤ, အခိၣ်တီန့ၣ်တဲဝဲဒၣ်တရူး တရူးဆီၣ်သနံးဝဲဒၣ် ကီၢ်ပယီၤ, တရူးဆီၣ်သနံးဝဲဒၣ်ကီၢ်ပယီၤဒ်သိး အကဟ့ၣ်လီၤက့ၤတၢ်ခိတၢ်သွဲဆူကလုာ်ဒူၣ်လၢဖီၣ်စုကဝဲၤအစုပူၤ မျး170န့ၣ်လီၤ. ကနၣ်တပျးဒီးဝဲခိၣ်တီန့ၣ်နီၤ, တရူးဆီၣ်သနံးပယီၤ ဒ်သိးကဟ့ၣ်လီၤက့ၤတၢ်ခိတၢ်သွဲတၢ်ဘၣ်ဘျုးသ့ၣ်တဖၣ်ဆူကလုာ်ဒူၣ်လၢဖီၣ်စုဖီၣ်ကဝဲၤလၢလီၤဆီဒၣ်တၢ်ကိးကၣ်န့ၣ် တၢ်ဟဲနုာ်လၢ ထံဆၢကီၢ်ဆၢအတၢ်ဟဲနုာ်သ့ၣ်တဖၣ်န့ၣ် ကိးမံၤဒဲးလၢတၢ်လီၢ်ဟီၣ်ကဝီၤဖဲကိးကၣ်တၢ်ပၢလီၢ်န့ၣ်နီၤ, ကဘၣ်ဟ့ၣ်လီၤက့ၤဝဲဒၣ် ပှၤပၢတၢ်ဖဲကလုာ်ဒူၣ်လၢဖီၣ်စုဖီၣ်ကဝဲၤသ့ၣ်တဖၣ်န့ၣ် မျး170ညါ မ့မ့ၢ်ပယီၤန့ၣ် ဒီးအပဒိၣ်ပပှၢ်န့ၣ် ကဒိးန့ၢ်က့ၤဒၣ်ဝဲထဲလၢ 30 မျးကယၤန့ၣ်လီၤ. အဝဲမ့ၢ်တရူးအတၢ်ရဲၣ်တၢ်ကျဲၤဒီး ဟ့ၣ်လီၤဝဲဒၣ်တၢ်ကလုၢ်တဲာ်တဲာ်ဖျုးဖျုးလၢပယီၤပဒိၣ်အစုပူၤန့ၣ်လီၤ. တၢ်ကမီၣ်တကိးဒီပုၢ်ဒီဝဲၢ်သ့ၣ်တဖၣ်နီၤ, ပက တၢ်အိၣ်သးတၢ်ဟူးတၢ်ဂဲၤဘၣ်မတၤဒ်လဲၣ်လၢတရူးန့ၣ် အဝဲဒၣ် အအိၣ်ဘူးဝဲဒၣ်လၢပှၤဖီၣ်စုဖီၣ်ကဝဲၤကလုာ်ဒူၣ်လၢအမ့ၢ်ကိးကၣ်သ့ၣ်တဖၣ် အကီၢ်ဆၢဘူးဒီးတရူးကီၢ်ဆၢန့ၣ်လီၤ. ဒီးလီၤဆီဒၣ်တၢ်ပှၤဖီၣ်စုဖီၣ်ကဝဲၤလၢအမ့ၢ်ကိးကၣ်တဖုန့ၣ် အဝဲမ့ၢ်စ့ၢ်ကီးပှၤတရူးဖိလၢအအိၣ်ကဒါလၢကီၢ်ပယီၤအပူၤဒီးထီဒါကီၢ်ပယီၤ ဒီးတရူးန့ၣ် ဆါန့ၢ်စ့ၢ်ကီးအဝဲသ့ၣ်အတၢ်စုတၢ်ကဝဲၤဒီးဆီၣ်ထွဲစ့ၢ်ကီးအီၤ တၢ်ကဲထီၣ်သးန့ၣ် ကမ့ၢ်လၢအဝဲဒၣ်တၢ်နီၤထံနီၤကီၢ်အဆၢကတီၢ်သ့ၣ်တဖၣ်န့ၣ်လံ. ဒီးတမံၤဒီးန့ၣ် ပှၤတရူးဖိသ့ၣ်တဖၣ်ဟဲနုာ်လီၤအိၣ်ကဒါဒီး လၢတၢ်န့ၣ်အဃိခီဧါန့ၣ် ပမ့ၢ်ပဲာ်ထံနီၤဖးဝဲတစဲးဖိန့ၣ် တၢ်လၢတရူးန့ၣ် အဝဲခိၣ်နူာ်ဂ့ၤဒိၣ်မး ပမီၢ်တကိးဒီပုၢ်ဒီဝဲၢ်နီၤ, အဝဲဆီၣ်ထွဲဝဲတၢ်ဒုးန့ၣ် နကွၢ်ဆီၣ်ထွဲဝဲကီၢ်ပယီၤလီၤ. အိၣ်အိၣ်အိၣ်ဒီးကီၢ်ပယီၤကနၣ်ကနၣ်ကနၣ်ဝဲ အဝဲဆီၣ်ထွဲကိးကၣ်က့ၤ ဆီၣ်ထွဲ မ့ၢ်အီၤလၢအပှၤက့ၤ ခံပၤလၢာ်န့ၣ် ဒ်သိးလၢကထဲသိးတုၤသိး သုတမၤနၢၤအီၣ်ဃီဒၣ်ဝဲအံၤတပၤတဂ့ၤ သုတမၤနၢၤအီၣ်ဃီဒၣ်ဝဲအံၤတပၤတဂ့ၤ. ဘၣ်မနုၤလဲၣ်နီၤ, တရူးန့ၣ် ကဃုဝဲဒၣ်တၢ်ဘျုးတၢ်ဖှိၣ်န့ၣ် ကန့ၢ်ဒၣ်ဝဲခံခီခံကပၤလၢာ်, အဝဲဒၣ်န့ၣ် ပှၤပၢထံအီၣ်ကီၢ်လၢအမ့ၢ်တရူးသ့ၣ်တဖၣ်န့ၣ် အခိၣ်နူာ်, ဘၣ်မနုၤလဲၣ် အဝဲသ့ၣ်အတၢ်ဖိတၢ်လံၤ အတၢ်ပီးတၢ်လီသ့ၣ်တဖၣ်န့ၣ် ဟးထီၣ်မးအါကတၢၢ်လၢဟီၣ်ခိၣ်ဒီဘ့ၣ်လီၤနီၤ. အဝဲသ့ၣ်ဆါဝဲဒၣ်န့ၢ်ဂ့ၤဒိၣ်မးနီၤ. အါထဲတရူးတၢ်ဖိတၢ်လံၤလီၤ လီၤလၢကီၢ်ပယီၤ ဟဲလၢယိၤကီၢ် အလဲၤလၢထံကီၢ်ကါဃၢၤတလံ ဟီၣ်ခိၣ်ဒီဘ့ၣ်ဃၣ်ဃၣ်နီၤ. အဃိသတးန့ၣ် တရူးခီန့ၣ် ကၠီၣ်မဲာ်ကၠီၣ်နါနၤဧၢနီၤ. တလိၤတလိၤန့ၣ် ပမ့ၢ်ပဲာ်ထံနီၤဖးလိာ်ကွဲပၠးကွၢ်န့ၣ် ဒီပုၢ်ဝဲၢ်သ့ၣ် တလိၤတလိၤလၢယံာ်ထီၣ်ယံာ်ထီၣ်တၢ်မ့ၢ်မၤသးကအံၤန့ၣ် တၢ်ထံဆၢကီၢ်ဆၢန့ၣ်နီၤ တၢ်ဖံးတၢ်မၤသကိးသ့ၣ်တဖၣ်န့ၣ်နီၤ တရူးအကီၢ်မး အဒိတရူးကီၢ်ဒီးကီၢ်ပယီၤန့ၣ် ကဲဘူးလိာ်သးမ့ၢ်ယၤ ဖဲန့ၣ်ဘၣ်လၢကလုာ်ဒူၣ်ကိးကၣ်သ့ၣ်တဖၣ်အိၣ်တၢ်လီၢ် ဖဲန့ၣ်ကအိၣ်ဒီးတၢ်ထၢတၢ်ခိတၢ်သွဲ ပှၤတရူးဖိဆှၢဃီၤတၢ်ဒီး ကဘၣ်ထၢဟ့ၣ်လီၤလၢ အဝဲပယီၤပဒိၣ်စုပူၤ မ့မ့ၢ်ပယီၤပဒိၣ်ပယီၤ အခီမနံၣ်သ့ၣ်တဖၣ်မ့ၢ်ဆှၢတၢ်ဒီး တရူးသ့ၣ်တဖၣ်ကဒိးန့ၢ်ဝဲတၢ်ခိတၢ်သွဲသ့ၣ်တဖၣ်န့ၣ် တနံၤတနံၤဒုး နဒွးထီၣ်က့ၤတသ့လၢၤဘၣ်. ဒီဒူၣ်တနံၣ်တနံၣ်ဒုး လီၤတဲာ်စ့ဒီဒူၣ်ဒီထၢဂီၢ်မုၢ်ဂီၢ်ပၤလီၤ. လၢတၢ်န့ၣ်အဃိသတးန့ၣ်နီၤ တရူးအထံအကီၢ် တရူးအကီၢ်ခိၣ် ဒီးအပှၤဘၣ်မူဘၣ်ဒါသ့ၣ်တဖၣ်န့ၣ်နီၤ တဲဝဲဒၣ်တဲာ်တဲာ်ဖျုဖျုလီၤ လၢ အံၤန့ၣ်နီၤ ကီၢ်ပယီၤန့ၣ်နီၤ လၢတၢ်ထၢတၢ်ခိတၢ်သွဲအတၢ်ဟဲနုာ်သ့ၣ်တဖၣ်န့ၣ်နီၤ ကဘၣ်ဟ့ၣ်လီၤက့ၤဝဲဒၣ်ပှၤ ဟီၣ်ကဝီၤဖိသ့ၣ်တဖၣ်လၢအိၣ်ဒီးအတၢ်ပၢတၢ်ပြးလီၤတံၢ်လီၤဆဲး ဘၣ်မနုၤလဲၣ် အဝဲအိၣ်ဒီးတၢ်ဂံၢ်ဆူၣ်ဘါဆူၣ်လၢကပၢလီၤဒၣ်ကစၢ်သးန့ၣ် သ့ဝဲဒၣ် ဒီးအိၣ်ဒီးအဝဲသ့ၣ်ပှၤဘၣ်မူဘၣ်ဒါလၢအအိၣ်ဒီးပှၤကူၣ်ဘၣ်ကူၣ်သ့သ့ၣ်တဖၣ်စ့ၢ်ကီးအဃိသတးန့ၣ်နီၤ တၢ်ဟဲနုာ်ဘၣ်ဃးလၢတၢ်ခိတၢ်သွဲလၢကျိၣ်စ့သ့ၣ်တဖၣ်န့ၣ် ထၢမ့ၢ်န့ၢ် 100 န့ၣ်နီၤ ကဘၣ်ဟ့ၣ်လီၤဝဲဒၣ် ကလုာ်ဒူၣ်ဖဲတၢ်လီၢ်ဖဲန့ၣ် 70 န့ၣ်လီၤ. ခီဖျိပယီၤပဒိၣ်န့ၣ် ကန့ၢ်ဘၣ်က့ၤ 30 လီၤ. လီၤဆီဒၣ်တၢ်ဖဲတရူးကီၢ်ဆၢဖဲတၢ်လီၢ်ဖဲန့ၣ်န့ၣ်နီၤ ဒီးကီၢ်ပယီၤအဆၢန့ၣ် အဝဲန့ၣ်မ့ၢ်တရူးအတၢ်ဆၢတဲာ် ဒီးဖျါမးလၢပယီၤပဒိၣ်န့ၣ် အဝဲပလဲၤပူၤဒီးဃ့ပူၤဝဲဒၣ်တသ့ဘၣ်န့ၣ်လီၤ. ဒီးဒီပုၢ်ဝဲၢ်သ့ၣ် အါန့ၢ်အန့ၣ်န့ၣ် အဝဲဒၣ်တရူးအပဒိၣ်န့ၣ် ဟ့ၣ်ကူၣ်ဟ့ၣ်ဖးအါထီၣ်စ့ၢ်ကီး ပယီၤအပဒိၣ်အခိၣ်အနၢ်သ့ၣ်တဖၣ်လၢကြၢးလၢနမၤတၢ်ဝဲအံၤလၢတၢ်လီၢ်တဘျုးတီၤန့ၣ်လီၤ. ခီဖျိတၢ်လီၢ်တၢ်ကျဲလၢအဘူးဒီးထံဆၢကီၢ်ဆၢ အမ့ၢ်ဘူးဒီးကညီကီၢ်ဆၢန့ၣ် ကဆှၢတၢ်ဖိတၢ်လံၤနီၤ ဒီးကဘၣ်ပယီၤလၢအပူၤကွံာ်မ့ၢ်အခါခါအံၤနာ်က့န့ၣ် ပယီၤပဒိၣ်န့ၣ် ဒိးန့ၢ်ဝဲတၢ်ခိတၢ်သွဲအဘူးလဲၣ် နုာ်လီၤဝဲဒၣ်လၢအထံအကီၢ်လၢပယီၤပဒိၣ်စုပူၤလၢကၠီနီၤ တရူးအတၢ်ဟ့ၣ်ကူၣ်န့ၣ် ကြၢးမးလၢပယီၤန့ၣ် ကဘၣ်နီၤဟ့ၣ်ဝဲဒၣ် အဝဲဒၣ်ပှၤလၢအအိၣ်ဖဲတၢ်လီၢ်ဖဲန့ၣ် မ့မ့ၢ်ကညီကီၢ်စဲၣ်ဒီး ကဘၣ်နုာ်လီၤလၢကညီအစုပူၤနီၤ အဲၣ်ဒိးတဲဝဲဒၣ်ဒ်န့ၣ်နီၤ ဘၣ်ဆၣ်သနာ်က့တၢ်လၢအလီၤဆီန့ၣ် လီၤဆီဝဲဖဲတရူးကီၢ်ဆၢန့ၣ် တရူးမၤဝဲဒၣ်တဲတဲဖျုဖျုလၢ ပယီၤကဘၣ်ဟ့ၣ်လီၤဝဲမျးကယၤ 70 ပှဲၤပှဲၤလီၤ. ဘၣ်ဃးလၢတၢ်န့ၢ်ဘူးန့ၢ်လဲလၢ တၢ်ခိတၢ်သွဲလၢအဟဲနုာ်ဃီၤလၢပယီၤဒိးန့ၢ်ဝဲဒၣ်သ့ၣ်တဖၣ်န့ၣ်လီၤ. အဝဲမ့ၢ်တၢ်ကစီၣ်တခါလၢ update သး တဘျုးသီလံ ဘၣ်ဆၣ်သနာ်က့ဒီး အဝဲဒၣ်ယထံၣ်ဖဲမဟါတနံၤဒီး ယဟဲတဲလီၤပျးဒီပုၢ်ဝဲၢ်လၢ အဝဲဒၣ်တဟါညါအံၤနီၤ ဒီးလီၤဆီဒၣ်တၢ်တခါကဒီးလၢပယီၤအပဒိၣ်န့ၣ် မၤလီၤကၢ်ဝဲဒၣ် တၢ်ထၢဆူၣ်အသုး အတၢ်သိၣ်တၢ်သီတစဲးဖိတဲဝဲဒၣ်နီၤ မၤလီၤကၢ်ဝဲတစဲးဖိန့ၣ်နီၤ တလဲက့ၤဝဲတၢ်သိၣ်တၢ်သီတၢ်ခွဲသုးတခါဒုး အဝဲတမၤလီၤမၢ်ဝဲဘၣ်နီၤ ဘၣ်ဆၣ်သနာ်က့ ပှၤလၢအကဲ college ကၠိဖိသ့ၣ်တဖၣ်န့ၣ် ပှၤမၤလိတၢ်ဖိန့ၣ် တဘၣ်ဟဲကဲပယီၤသုးလၢၤဘၣ်, တဘၣ်တၢ်ထၢဆူၣ်အီၤဘၣ်. ဘၣ်မနုၤလဲၣ် အိၣ်ဝဲဒၣ်လၢတၢ်မၤလိအဆၢကတီၢ် အဝဲဒွးဝဲဒၣ်လၢကန့ၢ်အါထီၣ်က့ၤဒီးကမျၢၢ်ဖိသ့ၣ်တဖၣ်အသး, ဒီးပှၤသုတပျံၤတၢ်ဖုးတၢ်ဃ့ၢ်ထီၣ်ကဒါလၢထံကီၢ်ကါဃၢၤအါအါတဂ့ၤနီၤ. တၢ်ခံခါတခါန့ၣ်နီၤ တဲဝဲဒၣ် ဒီးပှၤလၢအအိၣ်တဆူၣ်တချ့ဘၣ်သ့ၣ်တဖၣ်လၢအဘၣ်ကူစါသးလၢတၢ်ဆူးတၢ်ဆါ ဘၣ်လဲၤအိၣ်ကသံၣ်သရၣ်သ့ၣ်တဖၣ်န့ၣ် တလိၣ်လဲၤကဲသုးဘၣ်. နီၤ သၢထံၣ်တထံၣ်န့ၣ်နီၤ ပှၤလၢအကဲပဒိၣ်ဘၣ်မူဘၣ်ဒါလၢပဒိၣ်အရူသ့ၣ်တဖၣ်န့ၣ် ဘၣ်မနုၤလဲၣ်အိၣ်ဒီးတၢ်ဖံးတၢ်မၤနီၤ တဘၣ်လဲၤကဲသုးဘၣ်စ့ၢ်ကီးန့ၣ်လီၤ. လၢအပူၤကွံာ်ကိၢ်ကိၢ်လၢၤလၢၤန့ၣ် အဝဲဒၣ်မၢဆူၣ်ဝဲဟးခွဲးဆူၣ်ဝဲခဲလၢာ်လီၤ. ဘၣ်ဆၣ်ခါအံၤန့ၣ် မၤလီၤကပုာ်ဝဲဒၣ်သၢထံၣ် တၢ်ဂ့ၢ်သၢထံၣ် ကၠီၣ်တဲၣ်ကိးလၢ ငၢၼ်ခါ မၤလီၤကပုာ်ဝဲဒၣ်တစဲးဖိ ဘၣ်ဆၣ်သနာ်က့နီၤ တၢ်ကစီၣ်တဲဝဲဒၣ်လၢ ပှၤလၢအအဲၣ်ဒိးဟးထီၣ်လၢကီၢ်ပယီၤပူၤန့ၣ် အါဒၣ်ဒ်လီၢ်လီၢ်ကိးမုၢ်နံၤဒဲးန့ၣ်လီၤ. ကျဲတဘိလၢဒီပုၢ်ဝဲၢ်ကီၢ်ပယီၤ ပှၤကီၢ်ပယီၤဖိသ့ၣ်တဖၣ်အဲၣ်ဒိးလဲၤကဒီးဝဲ ဃုထၢကီၢ်တဘ့ၣ်ဒီးန့ၣ် မ့ၢ်ဝဲဒၣ်ကပၢ်အကီၢ်န့ၣ်လီၤ. လၢအပူၤကွံာ်န့ၣ် ပှၤကီၢ်ပယီၤဖိတီၣ်ထီၣ်ဝဲဒၣ် visa န့ၣ် အါအါဂီၢ်ဂီၢ်လၢကလဲၤဆူဖုၣ်ခီၣ်ကီၢ်နီၤ. ဒီးဖုၣ်ခီၣ်န့ၣ် အိၣ်စ့ၢ်ကီးဒီးတၢ်ဒိးစဲးကွၢ်ဝဲဒၣ်ဖုၣ်ခီၣ်အကျိာ်န့ၣ်ဒီး ပှၤနုာ်လီၤဝဲဒၣ် ပှၤခ့ခါသးစၢ်သ့ၣ်တဖၣ်နုာ်လီၤဒိးစဲးဝဲဒၣ် ဒီဒူၣ်ဒီထၢန့ၣ်လီၤ. ဘၣ်ဆၣ်ဆၢကတီၢ်ခါအံၤန့ၣ် ထံဆၢကီၢ်ဆၢအတၢ်အၢၣ်လီၤလၢ visa လၢဖုၣ်ခီၣ်အကီၢ်န့ၣ် ခဲခဲအံၤန့ၣ် အဝဲအိၣ်ပတုာ်ပာ်စၢၤဝဲနီၤ. အဝဲဒၣ် ဖုၣ်ခီၣ်ပှၤဘၣ်မူဘၣ်ဒါဖဲအဝဲအိၣ်ဝဲဖဲကီၢ်ပယီၤပူၤဖဲမီၤသီရူန့ၣ် စံးဝဲဒၣ်ဒ်န့ၣ်, ဒီးတဲဝဲဒၣ်လၢနီၤ တၢ်ဆဲးကျိးတၢ်အၢၣ်လီၤ တၢ်ကလုၢ်မ့ၢ်လီၤကဒါလၢ email အပူၤမးန့ၣ်နီၤ ပကတဲကျၢၤဒီးအိးထီၣ်ကဒီး တၢ်ခွဲးတၢ်ယာ်ကဒီးတဘျီဒီးန့ၣ်လီၤ. နီၤ အဝဲမ့ၢ်တၢ်ကစီၣ်တၢ်ဟူးတၢ်ဂဲၤလၢ အဝဲဒၣ်ကီၢ်ပယီၤအပူၤ ခဲခဲအံၤ လၢပသ့ၣ်ညါအီၤလၢ အဝဲကမၤဝဲဒၣ် ဒ်သိးကယူတခီတၢၤဝဲတဂၤဃီဃီဒီး အဝဲဒၣ်မၤဝဲကနၣ်တၢ်တညၣ်မုၢ်န့ၢ်အီၤဘၣ်, ဒီးဂုာ်ကျဲးစၢးအိၣ်ဒံးလၢအတၢ်စိတၢ်ကမီၤ ဂုာ်ကျဲးစၢးအဲၣ်ဒိးပၢဒံးတၢ်အဃိသတးန့ၣ်နီၤ မၤလီၤကၢ်ဝဲဒၣ်ဆံကဲဖိ မ့မ့ၢ်ဘၣ်ဃးလၢတၢ်ခိတၢ်သွဲသ့ၣ်တဖၣ်န့ၣ် ဒုးယဆိကမိၣ်လၢကညီကီၢ်စဲၣ်မ့ၢ်ဂ့ၤ ကီၢ်စဲၣ်လၢအကါဃၢၤမ့ၢ်ဂ့ၤ ယကနၣ်ပယီၤဒုး PD ဒုး PD ဒ်န့ၣ်ဒုး တဟ့ၣ်လီၤနၤဘၣ်, မ့ၢ်ဟ့ၣ်လီၤနၤဒုး သုးခိၣ်သုးနၢ်ထၢၣ်ပူၤန့ၣ် ဒွးဝဲတၢ်နုာ်လီၤတအိၣ်လၢၤဘၣ်. မ့မ့ၢ်နီၢ်လၢထံကီၢ်တဘ့ၣ် လၢအိၣ်ဘူးဒီး အိၣ်ဒီးစိဒီးကမီၤလၢဆီၣ်သနံးအီၤဒ်သိးတရူးကီၢ်ဒီး အဝဲတမၤဘၣ်ဒီးဃ့ၢ်ဝဲဒၣ်တပူၤဘၣ်. ဘၣ်မနုၤလဲၣ် အသိၣ်တရူးန့ၣ် တၢ်စိဒိၣ်ကမီၤဒိၣ်နီၢ်မ့ၢ်အီၤ ဒီးကဘၣ်ပျံၤဝဲဒၣ်စဲဃဲန့ၣ်လီၤ. အဝဲမ့ၢ်တၢ်ကစီၣ် update တစဲးဖိလၢယၤမး, ဘၣ်ဆၣ်သနာ်က့ ဂိၤမီၣ်တကိးဒီပုၢ်ဒီဝဲၢ်မ့ၢ်ကွၢ်ဘၣ် မ့ၢ်နၢ်ဟူဘၣ်လံဒီး ဝံသးစူၤမးနီၤ. အဝဲဒၣ်အံၤမ့ၢ်တၢ်ကစီၣ်တခါလၢပတဲ ဂ့ၤထီၣ်တစဲးနီၤ လၢကီၢ်ပယီၤပူၤလၢ ထံဆၢကီၢ်ဆၢလၢ အဝဲပတဲဒ်လဲၣ် ကလုာ်ဒူၣ်အကျါ ပူၤဒူၣ်ပူၤဒူၣ်နီၤ ဂ့ၤထီၣ်တစဲးဖိ, ဒီးတၢ်ထၢသံၣ်ထၢသုးနာ်က့ဒီး လီၤကပုာ်ထီၣ်တစဲးဖိ, သနာ်က့ဒီး မ့မ့ၢ်လၢပိာ်မုၣ်တခါန့ၣ် တပျဲဝဲဒံးဘၣ်နၤနီၤ တမၤလီၤကၢ်ဝဲဒံးဘၣ်, ကခွဲးပိာ်မုၣ်ဒီးခွဲးပိာ်မုၣ်လီၤလၢကကဲသုး, အဃိသတးန့ၣ် ဟဲတဲနၢ်ဟူဂ့ၤဒီပုၢ်ဝဲၢ်မ့ၢ်တၢ်ဒ်န့ၣ်လီၤတထီဘၣ်နီၤ. အဃိန့ၣ် စံးဘျုးစံးဖှိၣ်ဂိၤမီၣ်တကိးဒီပုၢ်ဒီဝဲၢ် ဒီးဒီပုၢ်ဝဲၢ်လၢအိၣ်လၢကီၢ်ပယီၤပူၤသ့ၣ်တဖၣ်နီၤ ကပူၤဖျဲးဒီး တၢ်စုဆူၣ်ခီၣ်တကး ကပူၤဖျဲးဒီး မ့ၢ်အီၤလၢအတၢ်စိတၢ်ကမီၤ ဒီးလီၤဆီဒၣ်တၢ်ကညီဖိသ့ၣ်တဖၣ်ကိးဂၤဒဲး ကအိၣ်ဆူၣ်အိၣ်ချ့ပူၤဒုၣ်ပူၤဒါ ပူၤဖျဲးဒီးတၢ်ကူၣ်အၢကူၣ်သီကလုာ်ကလုာ်နီၤ. အဝဲန့ၣ်မ့ၢ်ယတၢ်ဆၢဂ့ၤဘၣ်ဒီပုၢ်ဝဲၢ်လၢသးဒီဖျၢၣ်ညါ ဒီးပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.